ကဲ, ဂီၤနံၤဟါနၤလၢအဂ့ၤ သမူသကိးသ့ၣ်, အဲၣ်ဒိးဒုးသ့ၣ်ညါသုတၢ်တကဲးဖိဒံးလီၤ. အဝဲမ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤ, ဒီးအဝဲန့ၣ်န့ၣ် တၢ်ဒုးသ့ၣ်နီၣ်ထီၣ်က့ၤ, ဒီးအဝဲတၢ်ဒုးဖုးသ့ၣ်နီၣ်ထီၣ်က့ၤလိာ်က့ၤပသး, တဲဝဲဒၣ်မံတပ့ၤထဲန့ၣ်ဘၣ်လံ, ဂဲၤဆၢထၢၣ်ပုၢ်ခိၣ်လွံၢ်ထံၣ်. အဃိသတးန့ၣ် တၢ်လၢယအဲၣ်ဒိးတဲဟီဒုး ကအိၣ်ဒၣ်တၢတထံၣ်, တၢတထံၣ်န့ၣ် သုးက့ဃုတၢ်အိၣ်သး ဒီးဘိၣ်စတံအဂ့ၢ်, နခံထံၣ်တထံၣ်န့ၣ် တၢ်ကတိၤလၢတဘၣ်ဃးယၤဘၣ်န့ၣ်, တၢ်ကတိၤလၢတဘၣ်ဃးယၤမ့ၢ်နီၤ, အဝဲတၢ်ကတိၤလၢတဘၣ်ဃးယၤဘၣ်န့ၣ် အဝဲယနၢ်ဟူပူၤပှၤတဲဝဲဒီဒူၣ်မ့ၢ်နီၤ. အဝဲတၢ်တၢတထံၣ်အံၤန့ၣ် တၢ်လၢယအဲၣ်ဒိးတဲန့ၣ် အဝဲန့ၣ် ဘိၣ်စတံန့ၣ် ပှၤတဲအီၤတဘျုးဘျီလံ ပှၤဟ့ၣ်ပလီၢ်ဖးယံာ်လံ, တဘၣ်မၤဒီးဒုၣ်ဒါတဂ့ၤ ဘိဘိတံၢ်တံၢ်တဂ့ၤ, တဘၣ်မၤဒုၣ်ဒါတၢ်မၤတဂ့ၤ, အၢၣ်လီၤဝဲဝံၤဒီးမၤဝဲ, မၤဝဲဝံၤဒီးအၢၣ်လီၤဝဲ, အၢၣ်လီၤဝဲဝံၤဒီးမၤဝဲ, မၤဝဲ. ပှၤတနီၤနီၤဃီန့ၣ် ဆိကမိၣ်ဝဲဒၣ်လၢ DKBA န့ၣ် ဘၣ်မနုၤဃိလၢတဟဲက့ၤမၤသကိးက့ၤတၢ်ဒီး KNU လဲၣ်န့ၣ်, ခီဖျိလၢအဝဲန့ၣ်န့ၣ် 94, 95 မံစီဝဲန့ၣ် ပှၤတထုးကွံာ်အီၤဘၣ်, အဃိသတးတဟဲက့ၤမၤဘၣ်, ပှၤတနီၤနီၤထံၣ်ဝဲဒ်န့ၣ်. ဘၣ်ဆၣ်ဒီးဖဲလါအီကူးအပူၤန့ၣ် တၢ်အိၣ်ဖှိၣ်ရိဖှိၣ်လၢအအိၣ်ဒီး အဝဲန့ၣ် အဝဲပကတဲလဲၣ် ပအိၣ်ဒီး KNLA ခိၣ်နၢ် KNU ခိၣ်နၢ်လဲၤဒီဒူၣ်, ဒီးပဲာ်ဖျဲးဝဲဒၣ် အဝဲမံစီဝဲန့ၣ်မး. ဘၣ်ဆၣ်ဒီးပဲာ်ဖျဲးဝဲဘၣ်ဆၣ်နာ်က့န့ၣ် ပှၤမၤတၢ်ဒီးမၤလီၤ, အတဘၣ်ဃးဘၣ်. တနီၤနီၤန့ၣ် ထံဖိကီၢ်ဖိတနီၤနီၤန့ၣ် တသ့ၣ်ညါတၢ်ဂ့ၢ်တၢ်ကျိၤဝဲအံၤဘၣ်ဒီး ဆိကမိၣ်ဝဲဒၣ်လၢ KNU ခိၣ်နၢ်န့ၣ် ခီဖျိလၢတပဲာ်ဖျဲးဝဲဒၣ်မံစီဝဲဘၣ်အဃိသတးန့ၣ် DKBA ဟဲက့ၤမၤသကိးတၢ်ဒီးတသ့ဘၣ် တန့ၢ်ဘၣ်. ဒီးခဲအံၤပှၤပဲာ်လံ ဒီးမၤသကိးဒီးမၤလီၤ. ဘၣ်ဆၣ်နာ်မဟါတခီန့ၣ် အဝဲမ့ၢ်ပှၤကမၤအီၤတမံၤမံၤတသ့ၣ်ညါဘၣ်, ယဲဒုးယတတဲဘၣ်. နဒုၣ်ဒါန့ၣ် ကစးအိၣ်ဂ့ၤလီၤ ဖဲစးထီၣ်ဖဲမဟါဟါလီၤခီန့ၣ် ဒုၣ်ဒါန့ၣ်စးထီၣ်ခးဝဲကျိဖးဒိၣ်, ဖဲလ့ဂီၤမ့ၢ်ဂ့ၤလၢအဝဲန့ၣ် ဒီဘ့ၣ်ဒီဘၣ်လီၤ. မ့ၢ်တဲတၢ်ကတိၤလဲၣ် ဟဲသုးကျိၤပှ့ၤဘူးဘူးတသ့ၣ်ညါဘၣ်, နကဟဲဒီးဒီထၢလီၤ. အဃိသတးန့ၣ်န့ၣ် ပှၤလၢအမၤဒုၣ်ဒါတၢ်မၤန့ၣ် တဘၣ်ဆိကမိၣ်လၢအအိၣ်ဝဲကဘၢတဂ့ၤ, ဒီးပှၤလၢအမၤဒုၣ်ဒါတၢ်မၤန့ၣ် တဘၣ်ဆိကမိၣ်လၢ အကခါခီနံၤတဂ့ၤမ့ၢ်နီၤ, အအိၣ်ဝဲကဘၢလီၤဆူၣ်လီၤထီတဂ့ၤ, အတၢ်မၤဃုကျဲ ဒ်လဲၣ်ဒ်လဲၣ်န့ၣ် အကျဲန့ၣ် တၢ်ဃုတၢ်ဟ့ၣ်နဲၣ်အီၤဘၣ်လီၤမး. တၢ်လၢယအဲၣ်ဒိးတဲန့ၣ်တခါ, ဆူမဲာ်ညါတထံၣ်န့ၣ် တၢ်လၢယအဲၣ်ဒိးတဲန့ၣ် တဘၣ်ဃးယၤဘၣ်, တၢ်ကတိၤလၢတဘၣ်ဃးယၤဘၣ်. အဝဲန့ၣ် ယတၢ်လဲၤခီဖျိအိၣ်ဒီးယတဲလီၤ, ဒီးယနၢ်ဟူဘၣ်လၢယနၢ်ဒီးယတဲလီၤ, ဒီးပှၤတဲဝဲလၢယနၢ်ပူၤ ယမဲာ်ချံပှၤအဃိသတးဒီးယတဲလီၤ. လၢအပူၤကွံာ်န့ၣ် ဖဲလၢထံရူၢ်ကီၢ်သဲး ကီၢ်ပယီၤတထီၣ်သ့လၢတၢ်စိကမီၤမ့ၢ်ဂ့ၤ, တၢ်ဒုးတၢ်ယၤအိၣ်မ့ၢ်ဂ့ၤ, အဆၢကတီၢ်န့ၣ် ပှၤကညီဖိတနီၤမ့ၢ်ဂ့ၤ, ကလုာ်ဒူၣ်ဖိတနီၤမ့ၢ်ဂ့ၤ, ပှၤမၤမုၢ်ကျိၤဝဲၤကွာ်တနီၤမ့ၢ်ဂ့ၤ, တၢ်အိၣ်ဖှိၣ်ခိၣ်နၢ်တနီၤမ့ၢ်ဂ့ၤ, နမ့ၢ်တဲအီၤလၢပကကဲ ပကမၤသကိးပပှၤကလုာ်တၢ်ဖံးတၢ်မၤ, ပမၤသကိးတၢ်ပၢၢ်ဆၢတၢ်ဖံးတၢ်မၤ, ပှၤလၢဆီၣ်တံၢ်မၤန့ၢ်ပှၤလီၤဒီး ပကမၤသကိးဒ်လဲၣ်ဒ်လဲၣ်, ပတဲလၢပတၢ်နၢ်ပၢၢ်အပူၤ, ဒီးအဝဲသ့ၣ်တဲဝဲဒ်လဲၣ်န့ၣ် တၢ်တဘၣ်ဃးပှၤဘၣ်, ပတမ့ၢ်ပှၤဂဲၤထံရူၢ်ကီၢ်သဲးပှၤဘၣ်, တဘၣ်ဃးပှၤဘၣ်, ပအိၣ်လၢတၢ်ဘူၣ်တၢ်ဘါခိၣ်နၢ်လီၤ တၢ်တဘၣ်ဃးပှၤဘၣ်, ဒီးပအိၣ်လၢကမျၢၢ်လီၤ တၢ်တဘၣ်ဃးပှၤဘၣ်. တဲဝဲကစ့အနၢ်ဆံးကထီၣ်ဒၣ်ဝဲ, ဒီးပကစၢ်မၤ ပကစၢ် အဝဲဒီးပကစၢ်အိၣ်ဒၣ်ပကစၢ်မ့ၢ်, ဒီး democracy ကထီၣ်ဒၣ်ဝဲ ပကစၢ်မၤအဃိသတးဒီးပကစၢ်အိၣ်ဘၣ်, မၤဒ်လဲၣ်ဘျီထံၣ်လံဧါ. အဝဲန့ၣ် ပဒိၣ် မၤဒ်လဲၣ် ထံရူၢ်ကီၢ်သဲးတၢ်တဘၣ်ဂီၢ်ဘၣ်ဒွါအဃိသတးန့ၣ်န့ၣ်, လၢညါန့ၣ်သိန့ၣ်တပံးပာ်န့ၣ် စ့ပယီၤတကလီၢ်, ခဲန့ၣ် တပံးပာ်န့ၣ်နွံကလီၢ်ဘျဲၣ်, ဒီးအဝဲန့ၣ်န့ၣ် ပသၢဝါလၢညါန့ၣ်တပီၢ်န့ၣ် တမၢယဲၢ်ပီၢ်, ခဲန့ၣ်နွံမၢဘျဲၣ် တုၤလၢတကလး မၤဒ်လဲၣ် ပသၢဂီၢ်, မၤဒ်လဲၣ် တၢ်လၢပအဲၣ်ဒိးတဲထံရူၢ်ကီၢ်သဲးမ့ၢ်တဘၣ်ဂီၢ်ဘၣ်ဒွါဘၣ်န့ၣ်, မုၢ်ကျိၤဝဲၤကွာ်စ့ၢ်ကီးန့ၣ် လ့ၤတက့ၤတဘၣ်ဂီၢ်ဘၣ်ဒွါ ပဘၣ်သ့ၣ်ညါဆိ, ဒီးအဝဲန့ၣ်န့ၣ် တၢ်အိၣ်ဖှိၣ်သရၣ်သမါတနီၤနီၤ, ဒီးခိၣ်နၢ်တနီၤနီၤ, ဝဲပမၤလၢသူၣ်ဂ့ၢ်သးကျိၤလီၤ, ပမၤလၢတၢ်ဘူၣ်တၢ်ဘါလီၤ, ပတဘၣ်ထွဲဒီးထံရူၢ်ကီၢ်သဲးဘၣ်. တၢ်ဝဲန့ၣ်တၢ်သူၣ်သံအီၤဖးနးညါမး, နကဲတၢ်အိၣ်ဖှိၣ်သရၣ် ထံကီၢ်တၢ်အိၣ်သးတဘၣ်ဂံၢ်ဘၣ်ဝီနခါဘါယွၤ နပှၤကၠိ နပှၤသဝီဖိတၢ်ဒ်လဲၣ်, နတၢ်အိၣ်ဖှိၣ်ဖိတၢ်ဒ်လဲၣ်, ပှၤဟံးနတၢ်မၤဘူၣ်တအိၣ်လၢနကမၤဒ်လဲၣ်, နတမၤဝဲဘၣ်ဒီး နတၢ်ကီတၢ်ခဲအိၣ်ဝဲန့ၣ်, နကဲတၢ်ခဲလၢာ်န့ၣ် ကဘၣ်မ့ၢ်ထံရူၢ်ကီၢ်သဲးတၢ်ဘၣ်ဂံၢ်ဘၣ်ဝီလီၤမး. ဒီးပမ့ၢ်ဒွးက့ၤလၢအဝဲန့ၣ်န့ၣ် ပှၤမၤတၢ်လၢကီၢ်ပယီၤတနံၤန့ၣ် န့ၢ်ဝဲဒၣ်စ့ယိၤ, န့ၢ်ဝဲဒၣ်စ့ပယီၤန့ၣ်လွံၢ်မၢဘျဲၣ်, ဒီးစ့ယိၤန့ၣ် 40000 ဘျဲၣ်, ဒီးအဝဲန့ၣ်မ့ၢ်ဒွးက့ၤလၢ dollar ဟီန့ၣ် 40000 ဘျဲၣ်န့ၣ် ကန့ၢ်ဝဲဒၣ် တနံၤန့ၣ် dollar တဘးလီၤမ့ၢ်နီၤ, ကန့ၢ်ဝဲတနံၤန့ၣ် 1 dollar, အဃိသတးန့ၣ် တလါန့ၣ် ကန့ၢ်နမၤတၢ်ဒီတလါန့ၣ် ကန့ၢ်ဝဲဒၣ် စ့ပယီၤ အခီပညီန့ၣ် ကန့ၢ်ဝဲဒၣ် dollar 30, dollar 30 ပှၤလၢအိၣ်လၢ USA အိၣ်လၢအမဲရကၤ အိၣ်လၢ ထံဂုၤကီၢ်ဂၤ ကမ့ၢ်တၢ်နီတမံၤဧါ. အဃိသတးန့ၣ် ပဘၣ်သ့ၣ်ညါလီၤပသး, တၢ်တဘၣ်ဃးပှၤန့ၣ် ပဆၢမုၢ်လၢ်လၢပတလိၣ်တဲဘၣ်မ့ၢ်နီၤ, ပမ့ၢ်တဲလၢတၢ်တဘၣ်ဃးပှၤန့ၣ် တၢ်တလိၣ်ဘၣ်န့ၣ် ကျိးအီၣ်ဘုတဟးဃီအံၤ. အဃိသတးန့ၣ် တၢ်တဘၣ်ဃးနၤယၤန့ၣ်တဲတဂ့ၤ, တၢ်တဘၣ်ဃးယၤန့ၣ်တဲတဂ့ၤ, တၢ်ဘၣ်ဃးပှၤဟီၣ်ခိၣ်ဖိလၢအအိၣ်လၢဟီၣ်ခိၣ်တဂီၤန့ၣ် ထံရူၢ်ကီၢ်သဲး မုၢ်ကျိၤဝဲၤကွာ်မ့ၢ်လဲၤသးဘၣ်ဂ့ၢ်ဘၣ်ဝီဒီး အဝဲကဘၣ်ဂ့ၢ်ဘၣ်ဝီလီၤမ့ၢ်နီၤ. အဃိသတးန့ၣ် တၢ်လၢယအဲၣ်ဒိးတဲန့ၣ် DKBA ဒီးယတတဲခဲလၢာ်ဘၣ်, ယတဲဒၣ်ဘိၣ်စတံတဂၤလီၤ. အဃိသတးန့ၣ်န့ၣ် ဂၤဘၣ်ယၤလၢပှၤကကွၢ်ဟုၣ်ကွၢ်စုထီၣ်လံအီၤလံဧါ တသ့ၣ်ညါဘၣ်. ဒီးလၢအဂုၤအဂၤနာ်က့ဒီး မ့ၢ်ဆဲးမၤတၢ်မၤဝဲန့ၣ်ဒုးဘၣ်တဘၣ်ပှၤ ကွၢ်ဟုၣ်ကွၢ်စုအီၤသ့မး, ခိၣ်နၢ်ဖဲလဲၣ်ဖဲလဲၣ် အိၣ်ဝဲတဘၢနီတပူၤဘၣ်. တၢ်လိၣ်ဘၣ်လီၤ, တၢ်လိၣ်သ့လီၤမး. တၢ်လၢယအဲၣ်ဒိးဒုးသ့ၣ်ညါသုန့ၣ်မ့ၢ်တၢ်ဒ်န့ၣ်လီၤ. ခဲအံၤဒုးကျိလိာ်သီကြိၢ်ကြိၢ်လီၤနီၤ. အဃိသတးမ့ၢ်ဒၣ်တၢ်ဒုးသ့ၣ်ညါက့ၤသုလီၤ. တၢ်ဘျုး.